ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တဂီၤညါအံၤ ယဟံးန့ၢ်တၢ်ကစီၣ်လၢ Bright TV အတၢ်ကစီၣ်တခါ, တၢ်ကစီၣ်တခါအံၤ ဘၣ်ထွဲဘၣ်ဃးလိာ်သးဒီးကီၢ်ပယီၤဖိ ဒူၣ်ဖိထၢဖိတဒူၣ်လၢအဖိမုၣ်ဖိအိၣ်လီၤအတၢ်ဂ့ၢ်, ဝံၤဘျီန့ၣ်ဒီး လၢခံန့ၣ်ဒီး အဖိမုၣ်တဂၤအံၤသံအဂ့ၢ်အကျိၤအကစီၣ်န့ၣ်လီၤ. တၢ်ကစီၣ်တခါအံၤ Bright TV ကွဲးလီၤဝဲဒၣ်တၢ်ဂီၤတပာ်ဘၣ်, ဘၣ်ဆၣ်နာ်က့ဒီး post လီၤဝဲဒၣ်ခိၣ်တီလံၤမဲာ်ဖျၢၣ်, တဲဝဲဒၣ် ทารกเมียนมาวัย 14 วัน หัวใจมีสามห้อง อวัยวะผิดปกติ พ่อแม่ยากจนไม่มีเงินรักษา พากลับมาสิ้นใจที่บ้านเช่า အဝဲန့ၣ် တၢ်ကစီၣ်ခိၣ်တီတဲဝဲဒၣ်လၢ ကီၢ်ပယီၤဖိသၣ်ဖိအသးနံၣ် 14 သီတဂၤ အအိၣ်ဖျဲၣ်လီၤန့ၣ် အဒွဲပူၤန့ၣ် တလီၤဂာ်ဒ်သိးဒီးပှၤမုၢ်ဆ့ၣ်မုၢ်ဂီၤဘၣ်, အသးအပူၤန့ၣ် အိၣ်သၢဆူ, အနီၢ်ကီၢ်ပှၤကညီန့ၣ် အသးပူၤကဘၣ်အိၣ်လွံၢ်ဆူမး, အံၤန့ၣ် အတၢ်အိၣ်သၢဆူ, ဝံၤဘျီန့ၣ်ဒီးအကိာ်ပူၤန့ၣ် ဒ်သိးယတဲမုၢ်ကီၢ်န့ၣ် တလီၤဂာ်ဒီးပှၤဂၤဘၣ်, ခီဖျိလၢအမိၢ်အပၢ်န့ၣ်ဒီး ကျိၣ်စ့တအိၣ်ဘၣ်, အဃိန့ၣ်ဒီး ဘၣ်ထုးထီၣ်ကွံာ်အဖိလၢတၢ်ဆါဟံၣ်, ဒီးအဖိန့ၣ် ဘၣ်ဟဲက့ၤသံဝဲဒၣ်လၢဒၢးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ဖဲမဟါတနံၤ လါထီၣ် 22 သီ, ကဘၣ်ဝဲဒၣ်ဖဲဟါခီလီၤ 4 နၣ်ရံၣ်န့ၣ်ဒီး ပၢၤကီၢ်လၢ บางเสาธง สมุทรปราการ လၢယိၤကီၢ် အဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤဖိသၣ်အိၣ်ဖျဲၣ်လီၤသီသံလၢ ဟံၣ်ငါအပူၤတဂၤတဲဝဲဒၣ်, တၢ်လီၢ်န့ၣ် ကိးဝဲဒၣ် ชุมชนการเคหะเมืองใหม่บางพลี หมู่ที่ 1 ตำบลบางเสาธง อำเภอบางเสาธง จังหวัดสมุทรปราการ အဝဲန့ၣ်မ့ၢ်ဝဲဒၣ်တၢ်လီၢ်တၢ်ကျဲလၢ တၢ်ဖိသၣ်ဒီးအမိၢ်အပၢ် အိၣ်ဆိးအလီၢ်န့ၣ်လီၤ. တုၤမ့ၢ်လၢဒိးန့ၢ်ဘၣ်တၢ်ကစီၣ်ကန့ၣ်ဘျီန့ၣ်ဒီး ပၢၤကီၢ်ဖဲန့ၣ်န့ၣ် ကွဲးလီၤဝဲဒၣ်အသးဒီး တၢ်ဆါဟံၣ်အပှၤဘၣ်မူဘၣ်ဒါ โรงพยาบาลรามาธิบดีจักรีนฤบดินทร์ အဝဲန့ၣ်မ့ၢ်ဝဲဒၣ်တၢ်ဆါဟံၣ်အမံၤ ဒီးပှၤလၢအထၢပှၤကၠိၣ်သ့ၣ်တဖၣ် လဲၤဝဲဒၣ်ဆူ ဟံၣ်လၢပှၤတဲဘၣ်အီၤအလီၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢလဲၤတုၤဘၣ်လံဒီး မ့ၢ်ဝဲဒၣ်ဟံၣ်ပျဲငါ ခံကထၢ လၢအဖီလာ်တကထၢန့ၣ်ဒီး ထံၣ်ဘၣ်ဝဲဒၣ်ဖိသၣ်မုၣ်ဖိ တဂၤအံၤ အသးအိၣ်ထဲ 14 သီလီၤ. အမိၢ်အပၢ်ယုၢ်ဒၣ်မံၤလၢအ့ဝါ, အ့ဝါ ခီပညီန့ၣ်ဒီး နီၢ်အံၣ်အုန့ၣ်သ့န့ၣ် မ့မ့ၢ်လၢကီၤလၤဝါန့ၣ်ဒီး Eve န့ၣ် ယုၢ်န့ၢ်ဝဲဒၣ်မံၤလၢအ့ဝါ, ဒီးသးသမူတအိၣ်လၢၤဘၣ် တဲဝဲဒၣ် ဘၣ်တၢ်ဖၢၣ်မံနီၤအီၤလၢ လီၢ်မံကပုာ်လၢဘီၣ်အဖီခိၣ်နီၤ လၢ sofa ဘီၣ်ကပုာ်အဖီခိၣ်, ဝံၤဘျီန့ၣ်ဒီး အိၣ်ဒီးတၢ်ကံးညာ် ဘိၣ်ဘံဃာ်အီၤ တဲဝဲဒၣ်, ဒီးဖဲန့ၣ်န့ၣ်ဒီး အမိၢ်အပၢ်ပှဲၤဒီးတၢ်မဲာ်ထံမဲာ်နိ, ဒီး တဲဝဲဒၣ် အဘူးအတံၢ်သ့ၣ်တဖၣ်စ့ၢ်ကီး ပှဲၤဒီးတၢ်သူၣ်အုးသးအုးန့ၣ်လီၤ. တုၤမ့ၢ်လၢပှၤလဲၤတုၤဘျီန့ၣ်ဒီး ပှၤဘၣ်မၢဝဲဒၣ်ကသံၣ်သရၣ်သမံသမိးကွၢ် ဖိသၣ်ဖိအ့ဝါတဂၤအံၤန့ၣ် အကၠိၣ်တထံၣ်ဘၣ်ဝဲဒၣ်တၢ်ပူၤလီၢ်ပူၤကျဲ တၢ်မၤဒၢၣ်မၤလီၤနီတမံၤဘၣ် တဲဝဲဒၣ်. ဝံၤဘျီန့ၣ် ကွဲးကဒီးဝဲဒၣ်ကကါအံၤ ပှၤပၢၤကီၢ်န့ၣ်ဒီးသံကွၢ်ဝဲဒၣ် ဖိသၣ်ဖိ ယဆိကမိၣ်သးကမ့ၢ်အမုၢ်ဂၤ အမံၤလၢ นางสาวพริกขี้หนู အသးအိၣ် 18 နံၣ် မ့ၢ်ပှၤသးစၢ်တက့ၢ်လီၤ. အဝဲပာ်ဖျါထီၣ်ဝဲဒၣ်ပှဲၤဒီးတၢ်သူၣ်အုးသးအုး တဲဝဲသးဖိဒိၣ်မုၣ်န့ၣ် အိၣ်ဖျဲၣ်လီၤဝဲဒၣ်လၢပဒိၣ်အတၢ်ဆါဟံၣ်တတီၤ လၢတၢ်လီၢ် တဘူးတယံၤဖဲန့ၣ်န့ၣ် လၢလါထီၣ် 10 ဝံသးစူၤ လၢလါထီၣ် 8 သီ ဖဲအပူၤကွံာ်လံ တဲဝဲဒၣ် ဒီးကသံၣ်သရၣ်န့ၣ် မၤကွၢ်ဝဲဒၣ်ဖိသၣ်မုၣ်ဖိအ့ဝါတဂၤအံၤန့ၣ် တဲဝဲဒၣ်လၢဖိသၣ်မုၣ်ဖိတဂၤအံၤန့ၣ် အဒွဲပူၤ တလီၤဂာ်ဒ်သိးဒီးပှၤဖိဒံဖိသၣ်ပှၤမုၢ်ဆ့ၣ်မုၢ်ဂီၤဘၣ် တဲဝဲဒၣ် ဒ်အမ့ၢ် တဲဝဲဒၣ်အသးအပူၤန့ၣ် အိၣ်ဝဲဒၣ်သၢဆူ ဒ်သိးယတဲန့ၣ်လီၤ. ပှၤကညီန့ၣ် အသးပူၤကဘၣ်အိၣ်လွံၢ်ဆူမး, အအံၤန့ၣ် အတၢ်လီၤမၢ်တဆူ အသးပူၤန့ၣ်အိၣ်သၢဆူ, ဝံၤဘျီန့ၣ်ဒီး တဲဝဲဒၣ်လၢ อวัยวะภายในสลับด้านทั้งหมด တၢ်တခါအံၤတၢ်ဖးလီၤဆိကမိၣ်, တဲဝဲဒၣ်အဒွဲပူၤန့ၣ် အတအိၣ်ဒ်သိးဒီးပှၤဂၤဘၣ်. အခီပညီ တၢ်လၢပှၤကညီမုၢ်ဆ့ၣ်မုၢ်ဂီၤန့ၣ်ဒီး အသးန့ၣ်ကဘၣ်အိၣ်လၢအစ့ၣ်တကပၤမး, ဘၣ်တဘၣ်ဖိသၣ်ဖိန့ၣ် အသးန့ၣ်ကအိၣ်လၢအဆွဲတကပၤ, က ကကန့ၣ်မ့ၢ်နီၤ တဲဝဲဒၣ်လၢအဒူအပူၤန့ၣ် အဆီတလဲလီၤအလီၢ်လၢကၠီ တဒ်သိးဒီးပှၤမုၢ်ဆ့ၣ်မုၢ်ဂီၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ကသံၣ်သရၣ်န့ၣ် အဝဲဟ့ၣ်ကူၣ်ဟ့ၣ်ဖးဝဲဒၣ်လၢဖိသၣ်အမိၢ်အပၢ်န့ၣ်မ့ၢ် တဲဝဲဒၣ်လၢ နကဘၣ်ကွၢ်ထွဲအီၤမ့ၢ်ဘူးဘူး မ့ၢ်ဂ့ၤ ကသံၣ်သရၣ်ကဘၣ်ကွၢ်ထွဲအီၤထီဘိ နဖိအံၤန့ၣ် ဒီးတခါဒီးက့ၤ တဲဝဲဒၣ်တၢ်အမိၢ်အပၢ်ဒီးကဲပှၤကီၢ်ပယီၤဖိ ကျိၣ်စ့ဒုးအိၣ်ဘၣ် တဲဝဲဒၣ်ကကန့ၣ်န့ၣ် ไม่มีเงินรักษา ไม่มีเงินค่ารักษาพยาบาล จึงจำใจต้องเซ็นชื่อพาลูกออกจากโรงพยาบาล กลับมาดูแลกันเองที่บ้าน ဒီးလၢခံဘျီန့ၣ်ဒီး ကနၣ်ကနၣ်ဒီးဝဲဒၣ်ကသံၣ်သရၣ်တၢ်တဲအီၤ နဖိတဂၤအံၤ အတၢ်လၢာ်ဘူၣ်လၢာ်စ့ၤကအိၣ်ကစီဒီ ဒီးကဘၣ်အိၣ်လၢတၢ်ဆါဟံၣ်ယံာ် ကကန့ၣ်မ့ၢ် ဒီးကနၣ်ဒီးဝဲဒၣ်ဒီးစ့တအိၣ်ဘၣ် တဲဝဲဒၣ်လၢခံဘျီန့ၣ်ဒီး အဝဲအမိၢ်အပၢ်န့ၣ်ဒီး ဘၣ်လဲၤ sign လီၤဝဲဒၣ်အမံၤလၢတၢ်ဆါဟံၣ် ဒ်သိးဒီးကထုးထီၣ်ကွံာ်အဖိတဂၤအံၤလၢတၢ်ဆါဟံၣ်အပူၤန့ၣ်လီၤ. ကဟဲက့ၤကွၢ်ထွဲက့ၤဝဲဒၣ်လၢအဒၢး တဲဝဲဒၣ်ကကန့ၣ် တဲဝဲ กระทั่งในวันนี้ ระหว่างที่น้าสาวกำลังเดินทางไปทำเรื่องแจ้งเกิดที่อำเภอ กลับได้ข่าวร้ายว่าหลานสาวสิ้นใจลงอย่างกระทันหัน တဲဝဲဒၣ်လၢ အမုၢ်ဂၤ တဂၤဃီလၢပှၤမၤတၢ်ကစီၣ်သံကွၢ်အီၤန့ၣ်ဒီး ဖဲကလဲၤမၤန့ၢ်ဝဲဒၣ်အဖိဒိၣ်မုၣ်အ့ဝါတဂၤအံၤ အတၢ်အိၣ်ဖျဲၣ်အလံာ်လၢအဖၢန့ၣ်ဒီး လဲၤဝဲတချုးတုၤဒံးဒီး ပှၤတဲနဖိဒိၣ်မုၣ်အသံလံ ကကန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ ကဘၣ်လဲၤမၤန့ၢ်အအိၣ်ဖျဲၣ်အလံာ်န့ၣ် ကဲက့ၤလၢဘၣ်လဲၤမၤန့ၢ်က့ၤလံာ်လၢအသံအလံာ်တခီ အဃိသတးဒီးန့ၣ်ဒီး တဲဝဲဒၣ်လၢမ့ၢ်တၢ်လၢအကဲထီၣ် တၢ်သူၣ်အုးသးကးလၢပှၤဒီဒူၣ်အဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲ เบื้องต้นเจ้าหน้าที่ตำรวจได้เก็บรวบรวมพยานหลักฐานในที่เกิดเหตุ ပၢၤကီၢ်န့ၣ်ဒီး အဝဲဒၣ် မၤနီၣ်မၤဃါပာ်ဃာ်ဝဲဒၣ်တၢ်အုၣ်သးလၢတၢ်ကဲထီၣ်သးအလီၢ်သ့ၣ်တဖၣ် သံကွၢ်သံဒိးဝဲဒၣ် ပှၤလၢအအိၣ်ဘူးအိၣ်တံၢ်ဖဲန့ၣ်တဖၣ်လီၤတံၢ်လီၤဆဲး ဝံၤဘျီန့ၣ်ဒီး က့ၤကၠီၤဝဲဒၣ်အ့ဝါ ဖိသၣ်မုၣ် 14 သီတဂၤအံၤန့ၣ် အကၠိၣ် လၢတၢ်ဆါဟံၣ် ဒ်သိးဒီး အဝဲဒၣ်တၢ်ဆါဟံၣ် โรงพยาบาลรามาธิบดีจักรีนฤบดินทร์ ကက့ၤမၤကွၢ်အတၢ်သံအဂ့ၢ်အကျိၤလီၤတံၢ်လီၤဆဲးတဘျီကဒီး တဲဝဲဒၣ် เพื่อหาสาเหตุการเสียชีวิตที่แท้จริง และดำเนินการตามขั้นตอนของกฎหมายต่อไป ဒ်သိးဒီးထံကီၢ်တၢ်သိၣ်တၢ်သီအိၣ်အသိး တဲဝဲဒၣ် ကဘၣ်လဲၤဝဲဒၣ်တပတီၢ်ဘၣ်တပတီၢ် တုၤလၢအဝံၤအတဲာ်တစုန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. ပှၤတၢ်တခါအံၤတၢ်လီၤသးကညီၤက့နၤလီၤ. ပှၤလၢအဖးဘၣ်တၢ်ကစီၣ်သ့ၣ်တဖၣ်လဲၤ comment တၢ်အိၣ်တဂၤခံဂၤ တဲဝဲဒၣ် น่าสงสารเด็ก มีเงิน ไม่มีเงิน ถ้ามีจรรยาบรรณ ก็น่าจะรักษา တၢ်တဂၤအံၤတဲဝဲဒၣ် လီၤသးကညီၤဘၣ်ဖိသၣ်ဒိၣ်မး အစ့အိၣ်မ့ၢ်ဂ့ၤ အစ့တအိၣ်ဘၣ်မ့ၢ်ဂ့ၤဒီး ဒ်သိးဒီးကသံၣ်သရၣ်အသး မ့ၢ်အိၣ်လၢနပူၤန့ၣ်မး တဲဝဲဒၣ်ကြၢးဘၣ်လၢနကကူစါယါဘျါဖိသၣ်တဂၤအံၤလီၤ. မ့ၢ်တဲထီၣ်တၢ်ကတိၤတထံၣ် ယလဲၤနီၣ်ဘၣ်လၢအူဖၣ် အကသံၣ်သရၣ်ဖးဒိၣ်အတၢ်ပာ်သး မ့မ့ၢ်ဘၣ်ဖုးအူဖၣ် ကသံၣ်သရၣ်သ့ၣ်တဖၣ်န့ၣ်မး အသးမ့မ့ၢ်ဘၣ်ဖုးဒ်သိးဒီး အူဖၣ် အကသံၣ်သရၣ်ဖးဒိၣ်အသးဒီး ယဆိကမိၣ်သး အကကွၢ်ထွဲဝဲဒၣ်တၢ်ဃီ ဘၣ်မနုၤအဃိသတးလဲၣ် ပနၢ်ဟူဘၣ် လၢအူဖၣ်ကသံၣ်သရၣ်ဖးဒိၣ်န့ၣ် ပာ်ဖျါထီၣ်ဝဲဒၣ်ဒီးတၢ်ကစီၣ်ထီဘိထီဘိ တဲဝဲဒၣ်ပှၤလၢအဟဲကူစါယါဘျါသးလၢအူဖၣ်န့ၣ် နကစးအီၤနစ့အိၣ်ဧါ နကစးအီၤနတၢ်ဂီၤအိၣ်ဧါ တၢ်ပှၤကသံခါခါအံၤလဲၣ်. အဃိသတးဒီးန့ၣ် တဲဝဲဒၣ် ပမူဒါအိၣ်လၢပဘၣ်ကူစါယါဘျါ ပဘၣ်ကူစါယါဘျါလီၤ တဲဝဲဒၣ်စ့အိၣ်ဧါတအိၣ်ဧါ. အဃိသတးဒီးန့ၣ်ဒီး ယဆိကမိၣ်သး တၢ်ဆါဟံၣ်တဖျၢၣ်န့ၣ် အဝဲ အတၢ်ပာ်သးမ့မ့ၢ်ဘၣ်ဖုးကန့ၣ်မး ယဆိကမိၣ်သးလၢ အ့ဝါဖိတဂၤအံၤန့ၣ်ဒီး ဘၣ်တဘၣ် ကအိၣ်မူဘၣ်ဒံး ဒီးပတဲတသ့ဘၣ် တၢ်လၢဝ့ၢ်ပူၤတၢ်ဆါဟံၣ်န့ၣ် အတၢ်လၢာ်ဘူၣ်လၢာ်စ့ၤဃီအါက့ၤ ယဆိကမိၣ်သး အဝဲက မၤဝံၤမၤတဲာ်က့ၤဝဲကန့ၣ်အသိး ယဆိကမိၣ်သးဟံးကန့ၣ်မး မ့မ့ၢ်ဘၣ်ဖုး လၢပှၤလၢ ဂဲၤပျုၢ်ဂဲၤဆှးဆူၣ်တဂၤဒုးဘၣ်တဘၣ် ပှၤကလဲၤတၢၢ်တၢ်ဆါဟံၣ်တဖျၢၣ်အံၤသ့အီၤ တဲတဘၣ်ဘၣ်တၢ်တခါန့ၣ် အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢလီၤသူၣ်အုးသးကးတခါ, ပတၢ်အိၣ်မူအံၤပတဲတသ့ဘၣ်ဒီး အတၢ်န့ၣ်အလီၤဆီန့ၢ်ပှၤဂၤ လၢအမုၢ်ဂၤတဲဖျါဝဲဒၣ်လၢ အကိးပူၤအဒွဲပူၤန့ၣ် အိၣ်တဘၣ်လီတဘၣ်ကျဲဒ်သိးဒီးပှၤဂၤဘၣ်, ဆီတလဲကွံာ်အလီၢ်ကျဲခဲလၢာ်ခဲဆ့, တၢ်တခါန့ၣ်တၢ်လီၤဆီက့ၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် တထီလၢအကဲဆိဘၣ်တခါ, ပှၤကလုာ်ဒူၣ်သ့ၣ်ညါတံၤသကိးထဲအံၤလီၤ. တၢ်ဘျုး.